နၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တၢ်ကစီၣ်လၢယကဒုးသ့ၣ်ညါသုတနံၤအံၤန့ၣ် မ့ၢ်ဝဲဒၣ် တၢ်ဒုးကစီၣ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤန့ၣ်လီၤ. စံးဝဲဖဲလါယူၤလံထီၣ် 5 သီ 2021 နံၣ် ဂီၤခီ 8 နၣ်ရံၣ်အဆၢကတီၢ် ဂၢၤသးသုးရ့ၣ် 1 အပှၤနုာ်လီၤခးပယီၤသုးအိၣ်ဖဲ ဘုသိၣ်ကီၢ်ဆၣ် ဘုအါဒၢကရူၢ် ညၣ်တဃိကၠိသုးကလၢၤတဘျီ တၢ်ကစီၣ်စံးဝဲဒၣ်လၢပယီၤသုးတကပၤ ဘၣ်ဒိဝဲဒၣ်တဂၤန့ၣ်လီၤ. မၤကဒီးဖဲအပူၤကွံာ်လါယူၤလံထီၣ် 4 သီ 2021 နံၣ် ဂီၤခီ 9 နၣ်ရံၣ် 40 အဆၢကတီၢ် ဂၢၤကီၢ်သုးရ့ၣ် 1 အပှၤနုာ်လီၤခးပယီၤသုး ဖဲဖးဂီၢ်လိၤ စီၤမုၢ်ပျီဟီၣ်ကဝီၤတဘျီ, ဒီးပယီၤသုးအတၢ်ဘၣ်ဒိအိၣ်ဧါတအိၣ်ဧါန့ၣ် တၢ်တသ့ၣ်ညါဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ခီဖျိလၢပယီၤသုးသ့ၣ်တဖၣ် ဟဲနုာ်လီၤဟံးန့ၢ်ဝဲတၢ်လီၢ်တၢ်ကျဲ လၢအဘူးဒီးထံဖိကီၢ်ဖိကမျၢၢ်တၢ်ဖံးအီၣ်မၤအီၣ်အလီၢ်အဃိ ကဲထီၣ်ဝဲဒၣ်တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီအဖီခိၣ် KNLA အသုးတကပၤ ဒ်အမ့ၢ်ဝဲဒၣ်တၢ်ဒီသဒၢက့ၤ ထံဖိကီၢ်ဖိကမျၢၢ်အသိး ဒ်အဝဲသ့ၣ်မူဒါအိၣ်အသိး ကဘၣ်ဂဲၤဆၢထၢၣ် ဒီးဒုးထီဒါက့ၤဝဲဒၣ်ပယီၤလၢ အဟဲဟူးဂဲၤဝဲဒၣ်လၢ ကီၢ်သူလ့ၤဟီၣ်ကဝီၤသ့ၣ်တဖၣ်န့ၣ်လီၤ. ဖဲမၤကဒီးဖဲလါယူၤလံထီၣ် 5 သီ 2021 နံၣ် ဂီၤခီ 11 နၣ်ရံၣ်အဆၢကတီၢ် ဂၢၤကီၢ်သုးရ့ၣ် 1 အပှၤနုာ်လီၤခးပယီၤသုးဖဲ ဝၣ်ကျ့ၣ်တူၢ်သုးကလၢၤတဘျီ, တနံၤဃီနုာ်လီၤခးကဒီးဝဲဖဲ ထၢနၢၣ်ကၠိသုးကလၢၤတဘျီ, တၢ်ဒုးခံဘျီလၢာ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်လၢ ပယီၤသုးတကပၤသ့ဝဲဒၣ်လွံၢ်ဂၤန့ၣ်လီၤ. မၤကဒီးဖဲလါယူၤလံထီၣ် 5, sorry, မၤကဒီးဖဲလါယူၤလံထီၣ် 6 သီ 2021 နံၣ် ဂီၤခီ 11 နၣ်ရံၣ်အဆၢကတီၢ် ဂၢၤကီၢ်သုးရ့ၣ် 1 အပှၤနုာ်လီၤခးပယီၤသုး ဖဲဖျးခိၣ်သုးကလၢၤတဘျီ, တၢ်ကစီၣ်စံးဝဲဒၣ်လၢ ပယီၤသုးကသ့ၣ်သံဝဲဒၣ် ပယီၤသုးကသ့ၣ်သံဝဲဒၣ်တဒုန့ၣ်လီၤ. တနံၤဃီဖဲဟါလီၤခီ 1 နၣ်ရံၣ် 25 မံးနံးအဆၢကတီၢ် ဂၢၤသးသုးရ့ၣ် 1 အပှၤနုာ်လီၤခးပယီၤသုးအိၣ်ဖဲညၣ်တဃိကၠိတဘျီ, လီၢ်ကဝီၤတၢ်ကစီၣ်စံးဝဲဒၣ်လၢ ပယီၤသုးတကပၤသံဝဲဒၣ်တဂၤန့ၣ်လီၤ. တကတီၢ်ဃီဖဲဟါလီၤခီ 2 နၣ်ရံၣ် 50 အဆၢကတီၢ် သုးရ့ၣ် 15 အပှၤနုာ်လီၤခးပယီၤသုး လၢအအိၣ်ခီပူၤသုးကလၢၤ လၢကက့ၤလီၤဆူဖၣ်ပူၣ်ဝ့ၢ်အပူၤအဆၢကတီၢ် ခးဝဲဒၣ်တဘျီ, ဖဲဆီဆ့ဒ့ဟီၣ်ကဝီၤအပူၤတဘျီ, ပယီၤသုးတကပၤသံဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ်တဂၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ဒုးကဲထီၣ်ကိးဘျီဒဲး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကစီၣ်လၢသုနၢ်ဟူဘၣ်န့ၣ် မ့ၢ်တၢ်ပှဲၤလီၤ. မ်ပှၤကဒိကနၣ်တၢ်ဖိကိးဂၤဒဲး ဘၣ်မုာ်တက့ၢ်.